အဝဲန့ၣ် ပကတဲမးလၢတၢ်ဆိၣ်ဂ့ၤနီၤ, ပခွါဖိတဂၤအံၤ နကွၢ်လၢမဲာ်သၣ်ဒုးဒီးဖျါလီၤအဲၣ်လီၤကွံမး, သနာ်က့ နမ့ၢ်ကွၢ်လၢခီၣ်ဒုးဒီး ကဲခွါနထုးထီၣ်ပယါနခီၣ်စဲးပှဲၤနၤ, ထုးထီၣ်ပျၢ်တပျၢ်တဝဲနၤ အဝဲအကဲဝဲဒၣ် နတၢ်အံၤဘၣ်ကလံၤဃီခွါ, ကလံၤလီၤနီၤ, အကဲဝဲဝဲ နဟဲအိၣ်တၢ်ဆါဟံၣ် နဟဲဘၣ်ထီၣ်တၢ်ဆါဟံၣ်ဝဲန့ၢ်ဖးယံာ်လံဧါ, န့ၢ်ပှဲၤလါလံလဲၣ် န့ၢ်လွံၢ်ယဲၢ်လါဃုလါလံ နဘူးထီၣ်ဘၣ်ယၤလံလံနီၤ, အဃိန့ၣ်န့ၣ် ဟဲအိၣ်ဝဲဒီး ကျိၣ်စ့တဘၣ်တအိၣ်ဘၣ်, ဒီးအမါစ့ၢ်ကီးအိၣ်လၢလီၢ်ခံန့ၣ် အိၣ်လၢဒ်နဖိတဂၤ, မ့ၢ်မ့ၢ်မ့ၢ်, အဖိသၢဂၤဒီးအဖိဆံးဒံးလီၤ, အမါက့ၤဒီးလၢန့ၣ်ကနၣ်တချုးလီၤ, အဝဲနတၢ်ဆါအီၣ်နၤခါခွါဖးယံာ်လံဧါမ့ၢ် မ့ၢ်မ့ၢ်မ့ၢ်နီၤ, အဃိန့ၣ် ဝဲဒိးန့ၢ်ဝဲတၢ်ဆါဝဲတလီၢ်ခဲအံၤန့ၣ် စးထီၣ်လၢဟဲထီၣ်န့ၢ်ယဲၢ်လါဃုလါတီၢ်ပူၤန့ၣ် တက့ၤဘၣ်လၢဟံၣ်ဘၣ်, ဒီးအမါစ့ၢ်ကီးဟဲထီၣ်လၢအိၣ်တသ့ဘၣ်, အဝဲစ့ၢ်ကီးက့ၤလီၤတသ့ဘၣ်, ဒီးအဝဲဘၣ်လဲၤတၢ်ဆါဟံၣ်ထီဘိလီၤ, ဒီးအကျိၣ်စ့စ့ၢ်ကီးတအိၣ်ဘၣ်, အဝဲအံၤန့ၣ် နအိၣ်တၢ်လီၢ်လၢတနံၤဖၠၣ်တဝီနီၤ, တနံၤဖၠၣ်တဝီ, အဝဲန့ၣ်အိၣ်ဒၣ်လၢပတဲမးလၢကညီခီၣ်ပူၤလီၤနီၤ, ပခွါဒုးဒီး ပလီၤသးစၢစ့ၢ်ကီး အဃိန့ၣ်န့ၣ် ဒီပုၢ်ဝဲၢ်တဂၤ ဆှၢလီၤတၢ်မၤဘူၣ်မးနီၤ, အဃိန့ၣ်န့ၣ် ယအဲၣ်ဒိးဟ့ၣ်လီၤမၤစၢၤနၤ လၢစ့ယိၤန့ၣ်ယဲၢ်ပီၢ်မးနီၤ, လၢနအိၣ်ဖဲအံၤဒၣ်ဘၣ်နၤလဲၣ်နဟးထီၣ်လီၤဒီး တညီက့ဘၣ် ဘျီဒီးနကျိၣ်စ့တအိၣ်ဘၣ်, အဃိန့ၣ် အိၣ်ဝဲဒၣ်လၢဖုသးပှၢ်ခံဂၤလီၤမးနီၤ, လၢဟံၣ်ပူၤန့ၣ် အိၣ်ဝဲဒၣ်ခံဂၤလီၤ ဒီပုၢ်လံၤခံဂၤလီၤ ဖုသးပှၢ်န့ၣ်, အဃိန့ၣ် ခဲအံၤန့ၣ် ခွါယအဲၣ်ဒိးဟ့ၣ်မၤဘူၣ်နၤတၢ်မၤဘူၣ် ယဲၢ်ပီၢ်မးနီၤခွါနီၤ, အဃိန့ၣ် ခွါနအဲၣ်ဒိးတဲအီၤတၢ်ဘျုးတၢ်ဖှိၣ်ယၤမးနီၤ, မ့ၢ် မ့ၢ်မ့ၢ်မ့ၢ်, မ့ၢ်မ့ၢ်, မ့ၢ် မ့ၢ်မ့ၢ်မ့ၢ် တၢ်ဘျုးဖးဒိၣ် ယွၤဆိၣ်ဂ့ၤနၤခွါနီၤ, ပစံးဘျုးက့ၤ ပတံၤသကိးပဒီပုၢ်ဝဲၢ်ပသးသမါ လၢသူၣ်အိၣ်သးအိၣ်ဒီးမၤစၢၤဝဲဒၣ် ပဒီပုၢ်ဝဲၢ်ပှၤဒ်အံၤ, အဝဲန့ၣ် ပနာ်သပှၢ်တၢၢ်လၢတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအဝဲသ့ၣ်လိာ်သပှၢ်ကတၢၢ်န့ၣ် ပသမၢလီၤဒိၣ်ဘၣ် အဝဲဟးတသ့ဘၣ် ဟးတသးဘၣ်လံဧါနီၤ, မၤအီၣ်လၢစ့ၢ်ကီးတသ့ဘၣ်,